ကဲ ကဲ, နံၤလၢအဂ့ၤ ဟါလၢအဂ့ၤနီၤ, နံၤလၢအဂ့ၤ ဟါလၢအဂ့ၤ. နံၤလၢအဂ့ၤ ဟါလၢအဂ့ၤနီၤ. Nee, ze gaan niet live. Dan moet je 5 minuten vol lullen. အဝဲ Nee, ze zouden tussen 8 en 9 komen. ဒ်မ့ၢ်သုးက့လွံၢ် ဟဲမၤခိၣ်မး တနံၤညါဝဲ. Om half negen dus komen. အဝဲ Ze zijn alleen. Dus dan gaan die werken. ဟဲပယီၤတၢ်က့ၤခိၣ်သးဃ့လၢယီၢ်နီၤ. Komen mensen binnen. Dus het is een beetje gek. တၢ်ရၤမၤတၢ်က့ၤခိၣ်သးဃ့လၢဆူယီၢ်, တၢ်မူသီ, ပကဘၣ်လဲၤလၢညါ, ဘၣ်အိၣ်မူဃၢသီ, ပကဘၣ်အိၣ်မူလၢအဂ့ၤကတၢၢ်အဃိန့ၣ်မး, ယီၢ်လဲၤခိၣ်သးဃ့လၢ ဖိခိၣ်သးဃ့လၢယီၢ်နီၤ, ပကဲတမံၤပှၤမ့ၢ်ပကဘၣ်အိၣ်မူလၢတၢ်ခံးတၢ်လၤဒီး နီၢ်သးဒီးနီၢ်ခိကဘၣ်ကဆှီ ကဘၣ်သးဝံၤလၢနီၢ်ခိဒီးနီၢ်သးအဃိန့ၣ်မး, အဃိန့ၣ်မၤခိၣ်သးဃ့လၢယီၢ်. Nee, de Anko heeft hun gisteren pas gebeld. ဟဲကတိၤလိာ်ကွဲဒီး ဒ်မ့ၢ်သုးက့လွံၢ်လံ. De Anko die heeft gisteren pas gebeld. ဒ်မ့ၢ်သုးက့လွံၢ်ဟဲမၤခိၣ်သးဃ့လၢမ့ၢ်ဝံၤန့ၣ် ဒ်မ့ၢ်သုးက့လွံၢ် ကက့ၤဖးကဒါက့ၤနီၤ, ပတဲယဲလၢ ပှဲၤကလုၢ်တခါမး, ယထံၣ်ဘၣ်ပှဲၤကလုၢ်တခါ ဟဲလီၤကဒါက့ၤသီတဘ့ၣ်န့ၣ်, ဒ်မ့ၢ်သုးက့လွံၢ်က့ၤမ့ၢ်တုၤညါဝဲ ယကက့ၤဖးန့ၢ်သုပှဲၤကလုၢ်, အဃိန့ၣ်လၢပှဲၤကလုၢ်အဃိန့ၣ် ယကဘၣ်ဟဲဖှူက့ၤယခိၣ်သးဃ့လၢအယီၢ်တစဲးမး, ခီဖျိလၢခဲခဲန့ၣ် ပှဲၤကလုၢ်မၤဂ့ၤဒီးက့ၤပတၢ်အိၣ်မူအဃိတၢ်န့ၣ်မး, ဟ့ၣ်ဒီးဝဲလၢ သုးက့လွံၢ်အသးသဟီၣ်ဆူၣ်ဒီးအဃိန့ၣ် ယကဘၣ်မၤဆူၣ်ဒီးက့ၤယတၢ်အိၣ်မူတစဲးအဃိန့ၣ်, အဃိန့ၣ် ယဘၣ်မၤဂ့ၤဒီးက့ၤယခိၣ်ဆူၣ်လၢသုးက့လွံၢ်မး, ပှၤပှဲၤပှဲၤကလုၢ်တဂၤန့ၣ်လၢ ကိးလီၤအသးလၢ ဖံဖံနီၣ်ဂံၢ်လွံၢ်တဂၤန့ၣ်မး, အဃိန့ၣ် အဃိန့ၣ်ဒီးယဘၣ်မၤန့ၣ်မး, မၤခိၣ်သးဃ့လၢနီၤ, ပှၤလဲၤဒီးမၤခိၣ်သးဃ့လၢယီၢ်န့ၣ် ဟဲမၤသ့နီၤ, ထံၣ်ဧါ, ကွၢ်စၢၤကွၢ်မ့ၢ်ဝံၤန့ၣ် ကဟဲထီၣ်အဖီအံၤယဲလီၤမး, ဒ်မ့ၢ်သုးက့လွံၢ်မၤနီတဘျီ, အါတက့ၢ်မၤလၢဟံၣ်လီၤမး, အဝဲဟဲမၤလၢဆၢ ပတဲဒီးကနၣ်နီၤ ကိးသ့လၢ ပှဲၤကလုၢ်လဲၣ်, ပှဲၤကလုၢ်လၢဖံဖံနီၣ်ဂံၢ်လွံၢ်ကွဲးတခါန့ၣ်နီၤ, အဝဲဟဲကဒါသီတခါန့ၣ် ယတဖးလီၤတံၢ်ဒံးဘၣ်နာ်က့ အဝဲ ယကက့ၤဖးလီၤတံၢ်တကဲးနီၤ, အဃိတၢ်န့ၣ် လၢ ပှၤမ့ၢ်အဲၣ်ဒိးကနၣ်ဖံဖံနီၣ်ဂံၢ်လွံၢ်အကစီၣ်လၢ တၢ်ကစီၣ်န့ၣ် ကွၢ်လၢ YouTube လၢခဲမဟါမ့တမ့ၢ်လၢ Facebook နီၤ, မ့ၢ်လၢ YouTube န့ၣ် ကဲဝဲယပၢဃာ်လၢ ယ live ဝဲဒၣ်လၢပကတဲယၤလၢ လၢတၢ်ကစီၣ်လီၤလီၤဆီဆီနာ်က့ မ့မ့ၢ်ဖံဖံနီၣ်ဂံၢ်လွံၢ်တဂၤန့ၣ် ယကပာ်လၢ အဝဲ Facebook live လီၤမး, အဃိန့ၣ် ယမိၣ်သးထံၣ်ဖံဖံနီၣ်ဂံၢ်လွံၢ်ကနၣ် မဲာ်သၣ်ဖးဆါလၢကွဲးဝဲဒၣ်တၢ်ကစီၣ်န့ၣ်မး ပှၤကညီလၢကွဲးဒီးဝဲဒၣ်တၢ်ကစီၣ်လၢ အမၤလၢ ကွဲးဖျါဒၣ်အဝဲသ့ၣ်အဂ့ၢ်အကျိၤဒီးဝဲန့ၣ် ပဘၣ်ကွဲးဒၣ်ကဲကဲ, အဃိန့ၣ်မ့ၢ်ဖံဖံနီၣ်ဂံၢ်လွံၢ်အိၣ်ကတဲာ်ကတီၤဝဲကဲအသးမး, ခဲမဟါပကက့ၤထီၣ်ဒၣ်မၤလိဒီးဖံဖံနီၣ်ဂံၢ်လွံၢ်လီၤပဝဲ, ပစံးဘျုးဖံဖံနီၣ်ဂံၢ်လွံၢ်ကဲ ဖံဖံနီၣ်ဂံၢ်လွံၢ်ကွၢ်လိန့ၣ်, အဝဲန့ၣ် ကတဟဲပယီၤခိၣ်အံၤ လၢဖံဖံနီၣ်ဂံၢ်လွံၢ်အဂီၢ်မး OK နီၤ, ယဆိၣ်ဂ့ၤနီၤ ကိးဂၤဒဲး, ထံၣ်လိာ်သးခဲမဟါက့ၤနီၤ, ခဲမဟါခဲမနၤက့ၤနီၤ, ဟါလၢဂ့ၤ ယဆိၣ်ဂ့ၤနီၤ.